ဖးလံာ်စီဆှံမ့ၢ်နီၤ. လၢတၢ်န့ၣ်အဃိတၢ်ဒီး ယအဲၣ်ဒိးဟဲဖးသကိးလံာ်စီဆှံလၢ တဂီၤညါအံၤ တမံၤစ့ၢ်ကီး ဒ်သိးဒီး ဒီပုၢ်ဝဲၢ်သ့ၣ်တဖၣ်ကနၢ်ဟူဝဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်လၢနီၢ်စၤရါအတၢ်သံအဂ့ၢ်အကျိၤ, နီၢ်စၤရါအတၢ်သံန့ၣ် မ့ၢ်ဒၣ်အဆိကတၢၢ်လၢပမ့ၢ်ဘၣ်တဲလၢစီၤအၤဘြၤဟံၣ်ဖိဃီဖိအကျါစ့ၢ်ကီး ပတဲအီၤတသ့ဒ်န့ၣ်ဧါ. ဘၣ်မနုၤအဃိလဲၣ်, စီၤအၤဘြၤဟၣ်အဲၣ်အီၤဒိၣ်မး, ဒီးစီၤအၤဘြၤဟၣ်ဃုထၢဝဲ သွၣ်ခိၣ်သ့ၣ်တဖၣ် ဒီးဃ့ကညးတၢ်ဝဲဒၣ်အါဒိၣ်မးလီၤ. ဖဲအံၤန့ၣ် ပကလဲၤကွၢ် လၢစီၤအၤဘြၤဟၣ်အတၢ်သံအဂ့ၢ်အကျိၤန့ၣ်လီၤ. ဖဲအံၤန့ၣ် လံာ် 1 မိၤၡ့ အဆၢဒိၣ် 23 အဆၢဖိ 1 တုၤလီၤလၢ ပကတဲမး 20 န့ၣ် တဲဝဲဒၣ်လၢ နီၢ်စၤရါအသးပှၢ် 127 နံၣ်, နီၢ်စၤရါန့ၣ် အသးပှၢ်န့ၣ် 127 နံၣ်, ဖဲအဖၢမုၢ်န့ၣ် ပထံၣ်န့ၢ်လၢ အန့ၣ်မ့ၢ်နီၢ်စၤရါအသးပှၢ်အမူဒံးအနံၣ်တဖၣ်လီၤ. ဖဲအသးပှၢ်န့ၣ် အမူဒံးအနံၣ်တဖၣ်လီၤ. နီၢ်စၤရါသံဝဲလၢ ကံရဃးအၤဘး, အဝဲန့ၣ်မ့ၢ်ဃ့ၢ်ဘြိၣ် အိၣ်လၢကီၢ်ကနၤအါအပူၤလီၤ. ကီၢ်ကနၤအါအပူၤနီၤ အဝဲသ့ၣ်အိၣ်ဝဲနီၤ. ဒီးစီၤအၤဘြၤဟၣ် ဟဲဝဲဒ်သိးအကဟီၣ်ဒီးအမဲာ်ထံကလီၤလၢအဃိလီၤ. အဝဲန့ၣ်နီၢ်စၤရါအတၢ်သံ, စီၤအၤဘြၤဟၣ်ကဟီၣ်ဒီး ဟဲဝဲဒီး ဒ်သိးဒီးအမဲာ်ထံကလီၤလၢအဃိ, စီၤအၤဘြၤဟၣ်ဂဲၤဆၢထၢၣ်လၢအတၢ်သံအမဲာ်ညါ, ပကတဲမး ဆၢထၢၣ်ဝဲလၢတၢ်သံအမဲာ်ညါ ဒီးကတိၤတၢ်ဒီးစီၤဃ့သး, မ့ၢ်နီၤ. ဖဲန့ၣ် အဝဲသ့ၣ်အိၣ်တမှံၤအဃိသတးဒီးန့ၣ် အဝဲကတိၤတၢ်တၢ်ဂ့ၢ်ခါန့ၣ်နီၤ, အဝဲကတိၤတၢ်ဒီးစီၤဃ့သး, အဖိခွါတဖၣ်ဒီးစံးဝဲဒၣ်, ယဲဒၣ်အံၤယမ့ၢ်ပှၤတမှံၤလီၤ, ယအိၣ်ပှၤတမှံၤ, ဒီးယအိၣ်တမှံၤလၢသုကျါ တဲဒၣ်နီၤ, ဒီးဟ့ၣ်ယၤလၢတၢ်သွၣ်ခိၣ်လၢတၢ်ဟံးဃာ်အဂီၢ် လၢသုကျါတက့ၢ်. ဘၣ်န့ၣ် ဟ့ၣ်ယၤတၢ်သွၣ်ခိၣ် အဝဲဃ့ကညးဝဲနီၤ, ဟ့ၣ်ယၤတၢ်သွၣ်ခိၣ် ဒီးပကတဲတမးနီၤ, ဒီးယကခူၣ်လီၤကွံာ်တၢ်သံလၢယမဲာ်ညါလီၤ. ဒီးစီၤဃ့သးအဖိခွါတဖၣ်, စီၤဃ့သးအဖိခွါတဖၣ်န့ၣ် စံးဆၢစီၤအၤဘြၤဟၣ်, ဒီးစံးဘၣ်အီၤ, ကစၢ်ဧၢ, နကနၣ်ပကလုၢ်တက့ၢ်. နမ့ၢ်ယွၤအဒိၣ်ပဒိၣ်တဂၤလၢပကျါလီၤ. ယွၤပဒိၣ်တဂၤလၢပကျါ. ဖဲဒၣ်နဃုထၢလၢ ပသွၣ်ခိၣ်အကျါန့ၣ် ခူၣ်လီၤကွံာ်နတၢ်သံတက့ၢ်. ပှၤလၢအတြီနခူၣ်လီၤကွံာ်နတၢ်သံလၢအသွၣ်ခိၣ်ပူၤန့ၣ် တအိၣ်ဘၣ်လၢပကျါနီတဂၤဘၣ်. ပှၤတတြီနၤနီတဂၤဘၣ်, နခူၣ်လီၤကွံာ်, ဖဲပသွၣ်ခိၣ်အကျါနခူၣ်လီၤသ့လီၤ. ဒီးစီၤအၤဘြၤဟၣ်ဂဲၤဆၢထၢၣ်ဒီးသကိးလီၤအသးလၢပှၤကီၢ်ဖိ, ဒီးစီၤဃ့သးအဖိခွါတဖၣ်အမဲာ်ညါလီၤ. ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, မ့ၢ်ဘၣ်သုသးလၢယကခူၣ်လီၤကွံာ်ယတၢ်သံလၢယမဲာ်ညါဒီး ကနၣ်ယကလုၢ်ဒီး ကနၣ်ယကလုၢ်ဒီးဃ့ကညးန့ၢ်အဂီၢ် လၢစီၤစိၤဃၣ်အဖိခွါ စီၤအံၤဖၤရိၤ ဒ်သိးအကဟ့ၣ်ယၤလၢတၢ်အိၣ်ပူၤ မးကပ့ၤလးလၢအအိၣ်ဒီးအီၤ လၢအအိၣ်လၢအဟီၣ်ခိၣ်ကဝီၤအပူၤ အကတၢၢ်န့ၣ်တက့ၢ်. နဃ့ဝဲလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ လၢပှၤတဂၤ, ပကတဲမး စီၤစိၤဃၣ်အဖိခွါ စီၤအံၤဖၤရိၤ, အဝဲန့ၣ် ပှၤတဂၤန့ၣ် အဟီၣ်ခိၣ်န့ၣ် အဝဲဃ့ဝဲ ဒီးကဟ့ၣ်ဘၣ်ယၤလၢ စ့ဖဲအပှ့ၤကြၢးအဃိ, ဒ်သိးအကကဲထီၣ်တၢ်သွၣ်ခိၣ်အတၢ်ဟံးဃာ်လၢသုကျါလီၤ. ဒီးစီၤအံၤဖၤရိၤဆ့ၣ်နီၤဝဲလၢစီၤဃ့သးအဖိခွါတဖၣ်အကျါလီၤ. ဒီးပှၤဃ့သးဖိ ဒီးစီၤအံၤဖၤရိၤ စံးဆၢစီၤအၤဘြၤဟၣ်လၢ စီၤဃ့သးအဖိခွါတဖၣ်အနၢ်ပူၤဒီး ကယဲၢ်ပှၤလဲၤနုာ်ဝဲလၢအဝ့ၢ်အပဲတြီန့ၣ် စံးဝဲဒၣ်, တမ့ၢ်ဘၣ်, ကစၢ်ဧၢ, ကနၣ်ယကလုၢ်တက့ၢ်. တဲဝဲဒၣ်ကနၣ်ယကလုၢ်တက့ၢ်. ဟီထီၣ်ဟီၣ်ခိၣ်အကဝီၤန့ၣ် ယကဟ့ၣ်နၤ, ဒီးတၢ်အိၣ်ပူၤအိၣ်ဝဲလၢအပူၤန့ၣ် ယကဟ့ၣ်နၤ, လၢပှၤတကလုာ်ဒၣ်ယဲအမဲာ်ညါအံၤ ယဟ့ၣ်နၤလီၤ. ဒ်သးကဟ့ၣ်နၤလီၤ. ခူၣ်လီၤကွံာ်နတၢ်သံတက့ၢ်. ယကဟ့ၣ်နၤ, ခူၣ်လီၤကွံာ် နမါဖဲန့ၣ် ပမ့ၢ်တဲနီၤ နတၢ်သံဖဲန့ၣ်, နမါလၢအသံန့ၣ် ခူၣ်လီၤကွံာ်အီၤဖဲန့ၣ်, တဲဝဲဒၣ်သးကဟ့ၣ်နၤလီၤ. ဒီးတၢ်အုၣ်သးအိၣ်ဝဲ, ဒီးစီၤအၤဘြၤဟၣ်သကူးလီၤအသးလၢပှၤကီၢ်ဖိအမဲာ်ညါ, ဒီးကတိၤတၢ်ဒီးစီၤအ့ဖရိၤလၢပှၤကီၢ်ဖိအနၢ်ပူၤဒီးစံးဝဲဒၣ်, ဘၣ်ဆၣ်ဒီးကနၣ်လၢ်ယကလုၢ်တက့ၢ်. ယကဟ့ၣ်နၤလၢစ့လၢဟီၣ်ခိၣ်အကဝီၤန့ၣ်အဂီၢ်လီၤ. ဟံးန့ၢ်လၢယစုပူၤတက့ၢ်, ဒီးယကခူၣ်လီၤကွံာ်ယတၢ်သံဖဲန့ၣ်လီၤ. တဲဒၣ်သကူးလီၤအသး, သကူးလီၤအသး, ဒီးဃ့ဝဲဒၣ်, ဒီးကဟ့ၣ်နၤလၢစ့, ကဟ့ၣ်ဝဲလၢစ့, ဒီးအဝဲဟီၣ်ခိၣ်တဝီၤအဂီၢ်န့ၣ်, ဒီးယကခူၣ်လီၤကွံာ်တၢ်သံဖဲန့ၣ်. ဒီးစီၤအ့ဖရိၤစံးဆၢစီၤအၤဘြၤဟၣ်, စံးဘၣ်အီၤ, ကစၢ်ဧၢ, ကနၣ်ယကလုၢ်တက့ၢ်. ဟီၣ်ခိၣ်အကဝီၤအပှ့ၤန့ၣ် မ့ၢ်စ့စးက့လး 400 လီၤ. တၢ်န့ၣ်လၢယၤဒီးနၤအဘၢၣ်စၢၤန့ၣ် မ့ၢ်မနုၤလဲၣ်. စ့အကလး, စ့စးကလး 400, ဃ့ဝဲဒၣ်စ့စးကလး 400 လီၤ. အဝဲန့ၣ်မ့ၢ်နၤဒီးယၤအဘၢၣ်စၢၤန့ၣ် ပမ့ၢ်တဲန့ၣ် တမ့ၢ်တၢ်နီတမံၤဘၣ်, မ့ၢ်နီၤ, အဲၣ်ဒိးတဲဝဲတမ့ၢ်တၢ်နီတမံၤဘၣ်. ဒီးခူၣ်လီၤကွံာ်နတၢ်သံတက့ၢ်. အဝဲတဲဒၣ်ခူၣ်လီၤကွံာ်နတၢ်သံဖဲန့ၣ်. စီၤအၤဘြၤဟၣ်ကနၣ် စီၤအ့ဖရိၤအကလုၢ်ဒီး စီၤအၤဘြၤဟၣ် စိာ်ထီၣ်န့ၢ် စီၤအ့ဖရိၤအစ့လၢအစံးတ့ၢ်လၢ စီၤဃ့သးအဖိခွါတဖၣ်အနၢ်ပူၤ, စ့စ့ကလး 400 လၢပှၤကးတၢ်ဖိတူၢ်လိာ်ဝဲန့ၣ်လီၤ. ဒီးစီၤအ့ဖရိၤအဟီၣ်ခိၣ်တကဝီၤလၢအအိၣ်ဝဲလၢ မၤကပ့းလးအပူၤ လၢမၤမရ့းအမဲာ်ညါ, ဟီၣ်ခိၣ်အကဝီၤ, ဒီးတၢ်အိၣ်ပူၤအိၣ်လၢအပူၤ, ဒီးကယဲၢ်သ့ၣ်လၢအအိၣ်လၢဟီၣ်ခိၣ်အကဝီၤပူၤ, ဒီးအိၣ်လၢအဃၢၤဝးဝးခဲလၢာ်န့ၣ်, တၢ်မၤကျၢၤဝဲလၢစီၤအၤဘြၤဟၣ်အတၢ်ပှ့ၤဃာ်အဂီၢ်, လၢစီၤဃ့သးအဖိခွါတဖၣ်အမဲာ်ညါ, လၢကယဲၢ်ပှၤလၢအလဲၤနုာ်လၢအဝ့ၢ်အပဲတြီခဲလၢာ်အမဲာ်ညါလီၤ. အဝဲဟ့ၣ်ဝဲဒီးစ့, စ့နီၤ, အဝဲဟ့ၣ်ဝဲဒီးတစ့ လၢတၢ်န့ၣ်အဃိတၢ်ဒီးန့ၣ်နီၤ, ပာ်ပနီၣ်ဃာ်ဝဲ အဝဲန့ၣ်စီၤအၤဘြၤဟၣ်အတၢ်လီၤ. ကဲထီၣ်က့ၤဝဲနီၤ, အဝဲအံၤန့ၣ် စ့စ့ကလး 400 ဖဲန့ၣ်နီၤ အဝဲပှ့ၤန့ၢ်ဝဲလီၤ. တၢ်တဖၣ်အလီၢ်ခံန့ၣ် စီၤအၤဘြၤဟၣ်ခူၣ်လီၤကွံာ်အမါနီၢ်စၤရါလၢတၢ်အိၣ်ပူၤ အိၣ်ဝဲလၢမၤကပ့းလးဟီၣ်ကဝီၤတကဝီၤအပူၤ, လၢမၤမရ့းအမဲာ်ညါလီၤ. အဝဲန့ၣ်မ့ၢ်ဃ့ဘြိၣ်အိၣ်ဝဲလၢကီၢ်ကနၤဧၣ်အပူၤလီၤ. ဒီးဟီၣ်ခိၣ်တကဝီၤ, ဒီးတၢ်အိၣ်ပူၤအိၣ်ဝဲလၢအပူၤန့ၣ်, ပှၤဃ့သးအဖိခွါတဖၣ်မၤကျၢၤဝဲလၢစီၤအၤဘြၤဟၣ်အဂီၢ်, လၢတၢ်သွၣ်ခိၣ်အတၢ်ဟံးဃာ်အဂီၢ်လီၤ. လၢတၢ်န့ၣ်အဃိတၢ်ဒီးဖဲအံၤန့ၣ် ပမ့ၢ်တဲနီၤ ပအိၣ်တမှံၤလၢပှၤကျါ, ဒီးပဃ့ကညးတၢ်, ဒီးပဟ့ၣ်တၢ်, ဒီးဒ်ပှၤပာ်ပနီၣ်ဝဲအပှ့ၤအသိးန့ၣ် ပဘၣ်ဟ့ၣ်အီၤ. မ့တမ့ၢ်ဘၣ်ဒ်န့ၣ်ဒီး တၢ်ကဲထီၣ်စ့ၢ်ကီးတၢ်တကြၢးတဘၣ်ဘၣ်လၢပဝဲဒၣ်သ့ၣ်တဖၣ်အဘၢၣ်စၢၤစ့ၢ်ကီး ကကဲထီၣ်ဝဲစ့ၢ်ကီးလီၤ. မ့ၢ်မးတဲလီၤလၢအဖိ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  တၢ်ပာ်ပနီၣ်ဃာ်တၢ်ဂ့ၢ်တၢ်ကျိၤမ့ၢ်တအိၣ်လီၤတံၢ်လီၤဆဲးဘၣ်န့ၣ်နီၤ, ပတဲမး အပၢ်အစိၤဂၤန့ၣ် တဟံးန့ၢ်စ့ဘၣ်, အပၢ်အစိၤဂၤန့ၣ် ဟ့ၣ်ခီလီၤဒ်န့ၣ်လီၤ. လၢတၢ်န့ၣ်အဃိ တၢ်ကဲထီၣ်သးသဘံၣ်သဘုၣ်လီၤ. ဖဲအံၤန့ၣ် စီၤအၤဘြၤဟၣ်မၤဝဲလီၤတံၢ်လီၤဆဲးဒီး ပှ့ၤန့ၢ်ဝဲလၢအနီၢ်ကစၢ်ဒၣ်ဝဲလၢစ့ လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဖီခိၣ်လီၤနီၤ. ပကြၢးသ့ၣ်ညါဒီးပကြၢးပထံၣ်နီၤဖးလၢပတၢ်အိၣ်မူပူၤနီၤ, တၢ်ဖံးတၢ်မၤတခါတမံၤလၢ်လၢ်န့ၣ် ပမ့ၢ်မၤအီၤန့ၣ် မၤအီၤလီၤတံၢ်လီၤဆဲး ဒ်သိးဒီးတၢ်ကကဲဘျုးကဲဖှိၣ်လၢပှၤအါဂၤအဂီၢ်ဒီး ဒီးပမ့ၢ်မးတဲန့ၣ် တၢ်လီၤတံၢ်လီၤမံကအိၣ်ဝဲအဂီၢ်န့ၣ်လီၤ. ပကြၢးသ့ၣ်ညါဒီး ပကြၢးမၤတၢ်ဂ့ၢ်ဝဲအံၤလၢပတၢ်အိၣ်မူပူၤလီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါလၢ ပကတဲတမးလၢစီၤအၤဘြၤဟၣ်တၢ်ဖံးတၢ်မၤလၢအဂ့ၤတမံၤအံၤလၢ ပာ်ဖျါထီၣ်ဝဲအံၤန့ၣ်တက့ၢ်. မ်ပကြၢးပာ်သူၣ်ပာ်သးလၢပတၢ်အိၣ်မူ ပကလဲၤတၢ်လၢတၢ်မ့ၢ်တၢ်တီ တၢ်တီတၢ်လိၤသ့စ့ၢ်ကီး မ်ကစၢ်ယွၤကသိၣ်လိသီလိပှၤခါဆူညါ လၢပကကွၢ်လိစီၤအၤဘြၤဟၣ်အတၢ်ကတိၤတၢ်ဒီး ပှၤဃ့သးဖိအဖိခွါသ့ၣ်တဖၣ် ဒီး ပကတဲတ့ၢ်မးလၢဖဲန့ၣ်ပှၤအိၣ်ဝဲ စီၤအ့ဖရိၤ အဝဲအနီၢ်ကစၢ်ဒၣ်ဝဲ ပကတဲတ့ၢ်မး ကတိၤတၢ်ဒီးစီၤအၤဘြၤဟၣ်န့ၣ် မ့ၢ်တၢ်ဂ့ၤတၢ်ဝါလၢ ပကြၢးပာ်သူၣ်ပာ်သးဒီး ပကြၢးနၢ်ပၢၢ်န့ၣ်လီၤ. အဝဲန့ၣ်မ့ၢ်တၢ်သံလၢတၢ်ခူၣ်လီၤဝဲ အပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် လၢတၢ်န့ၣ်အဃိတၢ်ဒီးလီၤ. မ်ယွၤဆိၣ်ဂ့ၤအကလုၢ်ကထါလၢသုတၢ်အိၣ်မူပူၤ, လၢသုတၢ်ဖံးတၢ်မၤ သုတၢ်လဲၤတၢ်က့ၤအပူၤန့ၣ်တက့ၢ်. တၢ်ဘျုး.